2K, Radio 2 Karen. အိၣ်ဆိးချ့ကိးဂၤ အထူၣ်က့ၤကွဲၤလံလိၤ ပှၤဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါဖ့ၤဘြူၤအါရံၤ 27 သီအနံၤ လၢအထူၣ်က့ၤကွဲၤလံလိၤ တၢ်ကစီၣ်တၢ်ရဲၣ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးက့နီၣ်ဂံၢ် 5 ဟီၣ်ကဝီၤပူၤ KNLA ဒီး FFT drone သုး ထီဒုမၤန့ၢ်မီၤဖူသိးကလၢၤတၢ်ကစီၣ်, အ့ရှၢၣ်ကျဲမုၢ်ဖးဒိၣ်ဒီး ကီးတရံးဝ့ၢ် ဃုဆံမျးကယၤ တၢ်ပၢၢ်ဆၢသုးပာ်ဖှိၣ်တဖၣ် ပၢဃာ်ဝဲတၢ်ကစီၣ်, သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤ 3 နံၣ်ဘျဲၣ်အတီၢ်ပူၤ သုးကီၣ်ကးအတၢ်မၤအၢမၤသီတဖၣ်အဃိ ပိာ်မုၣ် 754 ဂၤသံဝဲတၢ်ကစီၣ်, တၢ်ဒုးလၢကဲထီၣ်ဒီး Russia န့ၣ် ကမၤနၢၤတၢ်အဂ့ၢ် Zelenskyy တဲဝဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. ဖဲ 2024 နံၣ် လါဖ့ၤဘြူၤအါရံၤ 24 သီအနံၤ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 5 ဟီၣ်ကဝီၤပူၤ ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးဂ့ၢ်ဝီ တၢ်တီခိၣ်ရိၣ်မဲအဖီခိၣ် FFT drone သုး ထီဒုမၤန့ၢ်သုးကီၣ်ကးမီၤဖူသိးကလၢၤန့ၣ်လီၤ. FFT drone သုးတကပၤ စးထီၣ်ဖဲလါဖ့ၤဘြူၤအါရံၤ 17 သီအနံၤ တုၤလီၤလၢ 24 သီအနံၤ တ့ၢ်လီၤမ့ၣ်ပိၢ်အဖျၢၣ် 40 ခီဖျိလၢ drone တဖၣ်ဝံၤ ဟ့ၣ်ဝဲသုးဂ့ၢ်ဝီတၢ်ဆီၣ်သနံးလီၤ. KNLA တပၤစ့ၢ်ကီး ဟ့ၣ်တၢ်ဆီၣ်သနံးခီဖျိလၢ sniper တဖၣ်အဂ့ၢ် FFT drone သုးပာ်ဖျါဃာ်ဝဲန့ၣ်လီၤ. တၢ်လဲၤဒုးအီၤလၢ drone တပယူာ်ဃီဒီး ဟ့ၣ်အီၤသုးဂ့ၢ်ဝီတၢ်ဆီၣ်သနံးဝံၤ ယံာ်တနွံဘျဲၣ် ဖဲလါဖ့ၤဘြူၤအါရံၤ 24 သီအနံၤ ဂီၤကတီၢ်န့ၣ် သုးကီၣ်ကးအသုးလၢဂံၢ်ဘါအိၣ် 40 ဂၤဃၣ်ဃၣ်အံၤ အိၣ်လၢအသုးကလၢၤတကဲလၢၤဘၣ်ဒီး ပာ်တ့ၢ်ကွံာ်အသုးကလၢၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲ KNLA ဒီး FFT drone သုးဖိတဖၣ် လဲၤထီၣ်မၤပျီက့ၤသုးကလၢၤအကတီၢ် မၤန့ၢ်ကျိချံပှာ်သၣ်တနီၤအဂ့ၢ် တၢ်သ့ၣ်ညါဘၣ်လၢ တၢ်မဲာ်ညါသုးဖိတဖၣ်အအိၣ်န့ၣ်လီၤ. မီၤဖူသိးကလၢၤန့ၣ် အိၣ်ဆီလီၤအသးဖဲ ပှဲၤလိာ်ကျိအကပၤဝံၤ အိၣ်ဆီလီၤဃာ်အသးလၢ 1995 နံၣ်လံၤလံၤန့ၣ်လီၤ. R2K Radio 2 Karen. စးထီၣ်ဖဲအပူၤကွံာ် 2023 နံၣ် လါဒံၣ်စ့ဘၢၣ်န့ၣ် KNLA, PDF ဒီး drone သုးပာ်ဖှိၣ်တဖၣ် တၢ်စးထီၣ်မၤဒုးယၤရဲၣ်ကျဲၤဖဲ KNU ကညီဒီကလုာ်စၢဖှိၣ်ကရၢ ဒူပလၣ်ယၤကီၢ်ရ့ၣ်ဟီၣ်ကဝီၤ ဖၣ်ရၣ်မတံ အ့ရှၢၣ်ကျဲမုၢ်ခိၣ်ဒီး ကီးတရံးဝ့ၢ်ပူၤ သုးကီၣ်ကးအသုးကလၢၤတဖၣ် တၢ်သမံသမိးတြဲၤတဖၣ်အဂ့ၢ် ဒုးယၤလီၤဆီသုးကရၢ SOF ပာ်ဖျါဃာ်ဝဲန့ၣ်လီၤ. ဒုးယၤရဲၣ်ကျဲၤကတီၢ် ဖဲ 2023 နံၣ် လါဒံၣ်စ့ဘၢၣ် 1 သီနံၤ ကီးတရံးကလံၤထံးတပၤ ကီၢ်နွဲသုးကလၢၤလူၢ်ဒီး လၢဝးတၢ်သမံသမိးတြဲၤ ကၠၣ်ဘၣ်တၢ်သမံသမိးတြဲၤ ဖဲလါဒံၣ်စ့ဘၢၣ် 4 သီနံၤ ကီးတရံးကလံၤစိးတပၤ ဒုၣ်ဒါအိၣ်ဆီလီၤသးနီၣ်ဂံၢ် 3 တၢ်သမံသမိးတြဲၤ ဖဲလါဒံၣ်စ့ဘၢၣ် 6 သီနံၤ သုးကီၣ်ကးအသုးလၢအိၣ်ဆီလီၤသးဖဲ ဖၣ်အၣ်ရၣ်မတံကျဲမုၢ်ခိၣ် ကမၣ်ကိ တၢ်သွၣ်ခိၣ်သုးကလၢၤ ဖဲလါဒံၣ်စ့ဘၢၣ် 27 သီနံၤ သုးကီၣ်ကးအသုးလၢအိၣ်ဆီလီၤသးဖဲ ကီးတရံး ချောင်းတောင် ကဝီၤဒ့တၢ်သိၣ်လိကၠိ ဖဲလါဒံၣ်စ့ဘၢၣ် 28 သီနံၤ တောင်ကျအင်းသုးကလၢၤဒီး ဖဲ 2024 နံၣ် လါဖ့ၤဘြူၤအါရံၤ 2 သီနံၤန့ၣ် သုးကီၣ်ကးအသုးကလၢၤတဖၣ်လၢအမ့ၢ် ဖၣ်အၣ်ရၣ်မတံ အ့ရှၢၣ်ကျဲမုၢ်ခိၣ် တၢ်ဘီၣ်ထံတမၢၣ်ဒီး သိကျးတၢ်သမံသမိးတြဲၤတဖၣ် တၢ်နုာ်လီၤဒုးန့ၢ်ဝဲဝံၤ တၢ်မၤရှဲဟီၣ်ကဝီၤအသိး ဖၣ်အၣ်ရၣ်မတံ အ့ရှၢၣ်ကျဲမုၢ်ခိၣ်ဒီး ကီးတရံးဝ့ၢ်ပူၤ area 60 မျးကယၤ တၢ်ပၢၢ်ဆၢဃာ်လံအဂ့ၢ် ပာ်ဖျါဃာ်ဝဲန့ၣ်လီၤ. တုၤလၢကတီၢ်ခဲအံၤ ဒုၣ်ဒါတပၤ ပှၤလၢဟဲပာ်လီၤစုကဝဲၤအိၣ် 14 ဂၤ, တၢ်သံတၢ်ပှၢ်တခီအိၣ်တုၤ 30 ဂၤ, ပှၤဘၣ်ဒိဘၣ်ထံးအါအါဂီၢ်ဒီး KNLA, SOF, PDF သုးပာ်ဖှိၣ်တဖၣ် မၤန့ၢ်ဃာ်ဝဲဒုၣ်ဒါစုကဝဲၤ 46 ခိၣ်အဂ့ၢ် ပာ်ဖျါဃာ်ဝဲန့ၣ်လီၤ. မ့မ့ၢ်လၢတၢ်ပၢၢ်ဆၢသုးပာ်ဖှိၣ်တဖၣ်တခီ သံဝဲနွံဂၤဝံၤ ခီဖျိလၢသုးကီၣ်ကးတပၤဟဲတ့ၢ်လီၤမ့ၣ်ပိၢ်လၢကဘီယူၤအဃိ လီၢ်ကဝီၤကမျၢၢ်သၢဂၤသံဝဲန့ၣ်လီၤ. သုးကီၣ်ကးတပၤ သူဝဲကျိဖးဒိၣ်ဒီး drone တဖၣ်ဝံၤ ခးလီၤဝဲကိးမုၢ်နံၤအသိး ဒွဲၣ်အူမၤဟးဂီၤ ကမျၢၢ်အိၣ်ဟံၣ်ဃီတဖၣ်ဒီး ဟူးန့ၢ်ဝဲကမျၢၢ်စုလီၢ်ခီၣ်ခိၣ်တၢ်ဖိတၢ်လံၤတဖၣ်န့ၣ်လီၤ. ကီးတရံးတၢ်ဒုးအပူၤ လီၢ်ကဝီၤကမျၢၢ်အကထိဘျဲၣ် ဘၣ်ဃ့ၢ်ပူၤဖျဲးအသးဝံၤ ဒူပလၣ်ယၤကီၢ်ရ့ၣ် ပၢပြးကရၢဒီး MOD ကမျၢၢ်တၢ်ဘံၣ်တၢ်ဘၢဝဲၤကျိၤတဖၣ် ပာ်ဖှိၣ်ထီၣ်အသးဒီး တၢ်အံးထွဲကွၢ်ထွဲဃာ်ဝဲအဂ့ၢ်စ့ၢ်ကီး ပာ်ဖျါဃာ်ဝဲန့ၣ်လီၤ. R2K Radio 2 Karen. စးထီၣ်ဖဲ 2021 နံၣ် လါဖ့ၤဘြူၤအါရံၤအသီ သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤ ဒီးတုၤလီၤလၢ 2024 နံၣ် လါယနူၤအါရံၤ 26 သီအနံၤ ခီဖျိလၢသုးကီၣ်ကးပညိၣ်ခးကျိဖးဒိၣ်တဖၣ်ဒီး ဟဲတ့ၢ်လီၤမ့ၣ်ပိၢ်လၢကဘီယူၤတဖၣ်အဃိ ပိာ်မုၣ်ခဲလၢာ်ပာ်ဖှိၣ် 754 ဂၤသံဝဲအဂ့ၢ် BWU ပာ်ဖျါဃာ်ဝဲဖဲ လါဖ့ၤဘြူၤအါရံၤ 1 သီအနံၤန့ၣ်လီၤ. တုၤလၢလါယနူၤအါရံၤ 26 သီအနံၤ ပိာ်မုၣ်လၢသုးကီၣ်ကးဖီၣ်န့ၢ်ဆူၣ်ဃာ်အိၣ်ဝဲ 3299 ဂၤဒီး ဖဲအကျါ ပိာ်မုၣ် 769 ဂၤ န့ၣ် ဘၣ်တၢ်ပာ်လီၤဃာ်တၢ်ကမၣ်န့ၣ်လီၤ. စးထီၣ်ဖဲ 2021 နံၣ် လါဖ့ၤဘြူၤအါရံၤ 1 သီ တုၤလီၤလၢလါယနူၤအါရံၤ 26 သီန့ၣ် ပိာ်မုၣ် 10 ဂၤ သုးကီၣ်ကးပၢၤပသီဒီး ဖီၣ်န့ၢ်ဆူၣ်ဃာ်ဝဲခီဖျိလၢ အဝဲသ့ၣ်ပှၤတဝၢလံာ်ကဘျံးပာ်ပူၤ ကွဲးဖျါထီၣ်ဝဲတၢ်ကစီၣ်အကမၣ်တဖၣ်ဒီး တၢ်ဟ့ၣ်ဆီၣ်ထွဲတၢ်ပၢၢ်ဆၢကရူၢ်ကရၢတဖၣ်အဂ့ၢ်န့ၣ်လီၤ. ပှၤလၢသုးကီၣ်ကးပၢၤပသီဒီး ဖီၣ်န့ၢ်ဆူၣ်ဃာ်တဖၣ်အံၤ အိၣ်ဝဲဒၣ်ဖဲ ဝ့ၢ်တကူၣ်ကီၢ်ခီ, မါတလ့ကီၢ်ခီ, မကွ့ကီၢ်ခီ, တနီသရံၣ်ကီၢ်ခီ, ယိၤဒိၣ်ကီၢ်စဲၣ်ဒီး တလၢကီၢ်စဲၣ်တဖၣ်အဂ့ၢ် ပာ်ဖျါဃာ်ဝဲန့ၣ်လီၤ. စးထီၣ်လၢ 2024 နံၣ် လါယနူၤအါရံၤ 1 သီဒီး တုၤလီၤလၢ 26 သီအနံၤ ခီဖျိလၢသုးကီၣ်ကးပညိၣ်ခးကမျၢၢ်အိၣ်ဟံၣ်တဖၣ်အဃိ ပိာ်မုၣ်သံဝဲ 28 ဂၤ, သုးကီၣ်ကးဟဲတ့ၢ်လီၤမ့ၣ်ပိၢ်လၢကလံၤကျါအဃိ ပိာ်မုၣ်သံဝဲ 21 ဂၤ, သုးကီၣ်ကးအသုးခးသံကွံာ်အီၤအဃိ သံဝဲနွံဂၤ, သုးကီၣ်ကးဖီၣ်န့ၢ်ဆူၣ်ကတီၢ် မၤဆူးမၤဆါဝဲအဃိ သံဝဲခံဂၤဒီး အဂၤတဂၤတခီ သုးကီၣ်ကးဖီၣ်န့ၢ်ဆူၣ်ကတီၢ် သံဝဲဝံၤ တၢ်ဒွဲၣ်အူဃာ်အီၤအဃိ လါယနူၤအါရံၤ 25 သီအတီၢ်ပူၤ ပိာ်မုၣ်ခဲလၢာ်ပာ်ဖှိၣ် 59 ဂၤသံဝဲန့ၣ်လီၤ. ကီၢ်ပယီၤဒီတဘ့ၣ် စကဲၣ်ကီၢ်ခီပူၤ ပိာ်မုၣ် 21 ဂၤသံဝဲအဃိ မ့ၢ်အါကတၢၢ်ဒီး မ့မ့ၢ်လၢရခဲၣ်ကီၢ်စဲၣ်ပူၤတခီ ပိာ်မုၣ်သံဝဲ 15 ဂၤဒီး မ့ၢ်ပိာ်မုၣ်သံအါကတၢၢ်ကီၢ်စဲၣ်တဘ့ၣ်အဂ့ၢ် BWU ပာ်ဖျါဃာ်ဝဲန့ၣ်လီၤ. သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤ 3 နံၣ်ဘျဲၣ်အတီၢ်ပူၤ သုးကီၣ်ကးအသုးဒီး တၢ်ဘံၣ်တၢ်ဘၢသုးတဖၣ်အဃိ ပှၤခဲလၢာ်ပာ်ဖှိၣ် 4474 ဂၤသံဝဲဝံၤ ဖဲအကျါ ဖိသၣ်လၢသးနံၣ်အိၣ် 18 နံၣ်ဆူအဖီလာ် 548 ဂၤပာ်ဃုာ်ဝဲအဂ့ၢ် တၢ်သ့ၣ်ညါဘၣ်လၢ တၢ်မၤစၢၤထံရူၢ်ကီၢ်သဲးပှၤလီၢ်ခိၣ်ဖိကရၢ AAPP အတၢ်ထုးထီၣ်ပာ်ဖျါအပူၤန့ၣ်လီၤ. တၢ်ဒုးကဲထီၣ်ဒီးရၢၡါန့ၣ် ယူၤခရ့ၣ်တကပၤ ကမၤနၢၤတၢ်အဂ့ၢ် ယူၤခရ့ၣ်ကီၢ်ခိၣ် Volodymyr Zelenskyy တဲလီၤဝဲဖဲ လါဖ့ၤဘြူၤအါရံၤ 24 သီအနံၤ ဖဲရၢၡါယူၤခရ့ၣ်တၢ်ဒုးပှဲၤထီၣ်ခံနံၣ်အဆၢကတီၢ်အဂ့ၢ် BBC တၢ်ကစီၣ်သန့ပာ်ဖျါဃာ်ဝဲန့ၣ်လီၤ. ပဝဲတဖၣ် ပတပျဲလၢပှၤနီတဂၤ ကမၤကတၢၢ်ကွံာ်ယူၤခရ့ၣ်ဘၣ်အဂ့ၢ် Zelenskyy တဲလီၤဝဲဖဲ ဝ့ၢ်ကံယဲၣ်အတၢ်ကတိၤလီၤအပူၤန့ၣ်လီၤ. Zelenskyy ကတိၤလီၤတၢ်အကတီၢ် လၢတၢ်ပာ်ဖျါထီၣ်တၢ်အိၣ်ဆၢထၢၣ်ဃုာ်ဒီးအီၤန့ၣ် မုၢ်နုာ်ထံကီၢ်ခိၣ်နၢ်တဖၣ် ဟဲပာ်ဖှိၣ်ထံၣ်လိာ်အသးဖဲဝ့ၢ်ကံယဲၣ်န့ၣ်လီၤ. တအဲၣ်ဒိးလၢပှၤပတီၢ်မုၢ်နီတဂၤ ကမၤကတၢၢ်ကွံာ်တၢ်ဒုးဘၣ်အဂ့ၢ် ထဲယူၤခရ့ၣ်အတၢ်ပာ်ပနီၣ်ဧိၤလီၤ မၤကတၢၢ်ကွံာ်တၢ်ဒုးသ့အဂ့ၢ် ဖဲလါဖ့ၤဘြူၤအါရံၤ 24 သီအနံၤ အတၢ်ကတိၤလီၤအပူၤ ဖဲနုာ်တဲဃုာ်ဝဲန့ၣ်လီၤ. ပဒုးတၢ်လၢတၢ်အံၤအဂီၢ်န့ၣ်လီၤ. ပဟ့ၣ်လီၤပသးသမူဝံၤ လၢအသီ 730 အတီၢ်ပူၤ ပဒုးတ့ၢ်လံလီၤ. ပတၢ်အိၣ်မူအမုၢ်နံၤလၢအဂ့ၤကတၢၢ်တနံၤန့ၣ် မ့ၢ်ပကမၤနၢၤတၢ်လီၤအဂ့ၢ် အဝဲတဲဝဲန့ၣ်လီၤ. ဖဲ Zelenskyy ကတိၤလီၤတၢ်အကတီၢ် အံၣ်တလံ, Belgium ဒီး ခန့ဒၢၣ်ခိၣ်နၢ်တဖၣ်အပာ်ဃုာ် ယူရပၣ်ခီမၠ့ၣ်ပှၤပၢၤလီၢ်ဆ့ၣ်နီၤ Ursula von der Leyen တဖၣ် ဟဲဆူဝ့ၢ်ကံယဲၣ်ဒီးအိၣ်ဆၢထၢၣ်ဃုာ်ဒီးအီၤန့ၣ်လီၤ. Zelenskyy ဒီးမုၢ်နုာ်ထံကီၢ်ခိၣ်နၢ်တဖၣ်န့ၣ် တၢ်ဒုးအပူၤ ယူၤခရ့ၣ်ထံဖိကီၢ်ဖိလၢဘၣ်သံတဖၣ်အဂီၢ် ပာ်လီၤန့ၢ်ဝဲတၢ်သးအုးဖီကီၢ်တဖၣ်န့ၣ်လီၤ. အပူၤကွံာ်နံၤ လၢတၢ်ပာ်လီၤတၢ်သးအုးဖီကီၢ်တၢ်အဲၣ်တၢ်ကွံလၢမုၢ်ဒ်သိးအံၤအပူၤ အမဲရကၤကီၢ်ခိၣ် Joe Biden ဟဲထီၣ်ဝဲဘၣ်ဆၣ်သနာ်က့ လၢတနံၤအံၤ အမဲရကၤခိၣ်နၢ်ဒိၣ်ထီၣ်ခၢၣ်စးတဖၣ် ဟဲထီၣ်ဝဲတအိၣ်ဘၣ်. ဖဲမုၢ်နံၤဝဲန့ၣ်ဝံၤအလီၢ်ခံ Canada, အံၣ်တလံ, အဲကလံးဒီး အမဲရကၤထံကီၢ်တဖၣ်လၢပာ်ဃုာ်လၢ စဲးဘီဂၤထံကီၢ်ဖးဒိၣ် G7 ကရၢတဖၣ်အံၤ လၢတၢ်ကဆီၣ်ထွဲမၤစၢၤကဒီး ယူၤခရ့ၣ်အဂီၢ်ဒီး ရၢၡါအဖီခိၣ် တၢ်ကးတံာ်ကွံာ်တဖၣ် ကပာ်လီၤဝဲအဂီၢ် ဖဲမၤတၢ်အိၣ်ဖှိၣ်လၢကွဲၤဟူပျါတဆီအကတီၢ် အၢၣ်လီၤသကိးဝဲန့ၣ်လီၤ.